ဒ်ဟီၣ်ခိၣ်ဖိန့ဆၢၣ်အသိးန့ၣ် တၢ်လၢပဟးဆှဲးဝဲဒၣ်တသ့လ့တက့ၢ်န့ၣ် အိၣ်ဝဲဒၣ်တခါ လၢအမ့ၢ်ဝဲဒၣ်တၢ်မံဃုာ်အိၣ်ဃုာ်န့ၣ်လီၤ. ဒီးတၢ်မံဃုာ်အိၣ်ဃုာ်အဃိန့ၣ် တၢ်ဆူးတၢ်ဆါတၢ်ကိၢ်တၢ်ဃးလၢအဘၣ်ကူဘၣ်ဂာ်သ့န့ၣ်အိၣ်ဝဲဒၣ်, ဒီးတၢ်ဆူးတၢ်ဆါတၢ်ကိၢ်တၢ်ဃးလၢအဘၣ်ကူဘၣ်ဂာ်ခီဖျိလၢတၢ်မံဃုာ်အိၣ်ဃုာ်န့ၣ် အိၣ်ဝဲဒၣ်အမျိုးအါန့ၢ်ဒံးအကလုာ် 20 ဒံး. ဘၣ်ဆၣ်ဒီးခဲအံၤန့ၣ် ယကတဲပၠးသုတခါလၢအမ့ၢ်ဝဲဒၣ် HPV လၢအမ့ၢ်ဝဲဒၣ် Human Papilloma Virus န့ၣ်လီၤ. Virus တခါအံၤန့ၣ် ဘၣ်ကူဘၣ်ဂာ်ဝဲဒၣ်ညီဒိၣ်မး, ဒီးအမ့ၢ်အိၣ်ဝဲဒၣ်လၢနပူၤဒၣ်လဲာ်န့ၣ် အါစုအါဘျီအတၢ်ပနီၣ်တဖျါဝဲဒၣ်နီတမံၤဘၣ်. ဒီး virus တခါအံၤန့ၣ် မ့ၢ်ဆိကမိၣ်န့ၣ် တလီၤပျံၤထဲန့ၣ်ဘၣ်, ဘၣ်ဆၣ်ဒီးနမ့ၢ်တကတဲာ်ကတီၤဘၣ်ဒီးကဲထီၣ်ဝဲဒၣ် cancer သ့, ဒီးအါတက့ၢ်ပိာ်မုၣ်သ့ၣ်တဖၣ်ဒိးန့ၢ်ဘၣ်ဒၣ် cancer လၢအဝဲန့ၣ် virus တခါအံၤအဃိန့ၣ် အိၣ်ဝဲဒၣ်အါမးန့ၣ်လီၤ. ဒီးတနံၣ်ဘၣ်တနံၣ်န့ၣ် လၢ Minnesota တဝဲန့ၣ် ပှၤလၢအဒိးန့ၢ်ဘၣ်ဒၣ် cancer ခီဖျိလၢ HPV တခါအံၤန့ၣ် အိၣ်ဝဲဒၣ်နီၤ 657 ဂၤ, မ့မ့ၢ်ဒၣ်လၢအမဲရကၤထံကီၢ်ဒီတဘ့ၣ်န့ၣ်နီၤ တနံၣ်ဘၣ်တနံၣ်န့ၣ်နီၤ ပှၤလၢအဘၣ်ကူဘၣ်ဂာ်ဝဲဒၣ်လၢ HPV အဃိန့ၣ် ကအိၣ်ဝဲဒၣ် 13 ကကွဲၢ်ညါန့ၣ်လီၤ. အဝဲန့ၣ်တမ့ၢ်ဒၣ်တၢ်စှၤဘၣ်. အဃိန့ၣ် ဒီပုၢ်ဝဲၢ် ခါဆူညါ video တခါန့ၣ် ယကတဲပၠးအါထီၣ်သု HPV တခါအံၤအဂ့ၢ် အတၢ်ပနီၣ်မ့ၢ်မနုၤလဲၣ် ဒီးအတၢ်ဘၣ်ကူဘၣ်ဂာ်သ့ၣ်တဖၣ်န့ၣ် ပကဘၣ်ဒီသဒၢဝဲဒၣ်ဒ်လဲၣ်အဂ့ၢ်န့ၣ်လီၤ.